တနံၤညါအံၤ ကစၢ်ယွၤကလုၢ်ကထါဒုးအိၣ်လၢပဂီၢ်လီၤ. ဖဲမီထိၣ်ဖိတခါအံၤ ဒုးသ့ၣ်ညါဒီး သုနီၣ်သ့နီၣ်ထီၣ်က့ၤပှၤဒီး ဟ့ၣ်ဂံၢ်ဟ့ၣ်ဘါက့ၤပှၤ, ယွၤအိၣ်ဒီးပှၤ, အိၣ်ဒီးယွၤ, တၢ်မၤနၢၤယွၤကဟ့ၣ်ပှၤန့ၣ်လီၤ. ပမ့ၢ်ကွၢ်ဖဲလံာ်ယိၤဟၣ်အဆၢဒိၣ် 16 အဆၢဖိ 33 န့ၣ်ဒုး ကစၢ်ခရံာ်နီၢ်ကစၢ်ဒၣ်တဲဝဲရှဲရှဲလီၤ. ယစံးဘၣ်တဲဘၣ်သုတၢ်န့ၣ်တဖၣ် ဒ်သိးသုကအိၣ်ဒီးတၢ်ဃူတၢ်ဖိးလၢယပူၤလီၤ. လၢဟီၣ်ခိၣ်အံၤသုကဘၣ်အဖှီၣ်လီၤ. ဘၣ်ဆၣ်ဒီးပာ်သုသးခူတလ့ၢ်တက့ၢ်. ယမၤနၢၤလံဟီၣ်ခိၣ်လံ. အဃိသတးဒီးတၢ်စံးဆၢတမံၤလၢအအိၣ်ဒီးပှၤမ့ၢ်ဒၣ်ကစၢ်ယွၤလီၤ. ပမ့ၢ်တသုးတရံးက့ၤပသးဆူကစၢ်ယွၤဘၣ်ဒီး တၢ်ဃူတၢ်ဖိးလၢပဂီၢ်ကအိၣ်ထီၣ်ဝဲတသ့လ့ၤတက့ၢ်ဘၣ်န့ၣ် ပသ့ၣ်ညါအီၤသ့ဝဲဒၣ်န့ၣ်လီၤ. ဒီးဒ်န့ၣ်အသိးလီၤ. တဘျီဘျီပနၢ်ဟူဘၣ် တၢ်သိၣ်တၢ်သီတနီၤ လၢတဲဘၣ်ပှၤ လၢ ပမ့ၢ်ဒိးန့ၢ်ယွၤန့ၣ် ပတဖှီၣ်လၢၤဘၣ်, ပကထူးပတြီၤ, ပကအိၣ်ဆူၣ်အိၣ်ချ့. သနာ်က့ဒီး လံာ်စီဆှံတတီၤအံၤဒုးသ့ၣ်နီၣ်ထီၣ်က့ၤပှၤလၢ သုကဘၣ်အဖှီၣ်လီၤ. ဘၣ်ဆၣ်ဒီးပာ်သုသးခူတလ့ၢ်, ယမၤနၢၤလံဟီၣ်ခိၣ်လံ. အဃိသတးဒီးဒ်ကစၢ်ခရံာ်မၤနၢၤဟီၣ်ခိၣ်အသိးန့ၣ် ပမ့ၢ်အိၣ်ဒီးအီၤမး ပကဒိးန့ၢ်တၢ်မၤနၢၤဃုာ်ဒီးအီၤန့ၣ်လီၤ. တၢ်အံၤမ့ၢ်တၢ်မုၢ်လၢ်တမံၤလၢပဂီၢ်, လၢပဝဲပှၤလၢအစူၢ်က့ၤနာ်က့ၤကစၢ်ခရံာ်ကိးဂၤဒဲးအဂီၢ်စ့ၢ်ကီးန့ၣ်လီၤ. အဃိတဂီၤညါအံၤ ပကမၤလိသကိး တၢ်မုၢ်လၢ်လၢအလီၤတံၢ်လၢ ပကမၤနၢၤတၢ်လၢပတၢ်အိၣ်မူအဂီၢ်န့ၣ် အိၣ်ဒီးအကျဲအကျိၤကွၢ်, ဒီးကျဲအီၣ်ကျဲသ့ၣ်တဖၣ်အံၤန့ၣ် ပကဂုာ်ကျဲးစၢးအီၤလၢပကဒိးန့ၢ်အီၤဒ်လဲၣ်န့ၣ် ပကမၤလိသကိးလၢမုၢ်တဂီၤအံၤန့ၣ်တက့ၢ်. ယွၤအိၣ်ဒီးပှၤ, အိၣ်ဒီးယွၤ, တၢ်မၤနၢၤယွၤကဟ့ၣ်ပှၤ, အဲၣ်ဒိးနီၤဖးတၢ်ဂ့ၢ်ဖိခံမံၤ တမံၤအံၤန့ၣ် မ့ၢ်ဝဲဒၣ် တၢ်အိၣ်ဒီးယွၤခီဖျိ တၢ်အိၣ်ဒီးတၢ်သးမံလၢကစၢ်အပူၤ, ဘုရားသခင်၌ ရောင့်ရဲကျေနပ်ခြင်း, တၢ်သးမံလၢကစၢ်ယွၤအပူၤ, ဒီးဖဲပစံး တၢ်သးမံန့ၣ် ဒ်ပှၤဟီၣ်ခိၣ်ဖိအသိး တဘျီဘျီပဆိကမိၣ်တၢ်လီၤ. ပသးလီတၢ်စုန့ၣ် ပသးလီတၢ်စုအံၤ, ဒီးပမ့ၢ်သန့ၤထီၣ်ပသးဒၣ်လၢပှၤကညီအတၢ်ပာ်သူၣ်ပာ်သးဒုန့ၣ် တၢ်သးမံပကမၤန့ၢ်အီၤအလီၢ်တအိၣ်ဘၣ်. အဂ့ၢ်ဒ်လဲၣ် ပမၤန့ၢ်တခါ ပအဲၣ်ဒိးကဒီးတခါ, ပတသးမံဘၣ်. ပအဲၣ်ဒိးတၢ်ဝဲ ပဒိးန့ၢ်တၢ်ဝဲတခါ, ပအဲၣ်ဒိးကဒီးလၢခံတခါ. အဃိသတးဒီး ပသ့ၣ်ညါဘၣ်လီၤ. တၢ်လၢပသးလီ တၢ်မိၣ်န့ၢ်သးလီ ပ wants န့ၣ် ပ wants တၢ်လၢပသးလီသ့ၣ်တဖၣ်ဒု အတီအကတၢၢ်တအိၣ်ဘၣ်. အဃိသတးဒီး ပမ့ၢ်သန့ၤဒၣ်ပသးလၢပတၢ်အဲၣ်ဒိးဒုန့ၣ် ပတၢ်သးမံအံၤန့ၣ် လၢဟီၣ်ခိၣ်အံၤန့ၣ် တမ့ၢ်ကအိၣ်နီတဘျီလၢၤဘၣ်. တဘျီဘျီပသးပဆိကမိၣ်လၢ ခီဖျိကျိၣ်စ့ တၢ်ထူးတၢ်တီၤ တၢ်လီၢ်တၢ်လၤ ပသးလီတမံၤဘၣ်တမံၤဒီး တၢ်သ့ၣ်တဖၣ်အံၤထုးန့ၢ်ပှၤဒီး ဆှၢပှၤဆူတၢ်ဟးဂီၤသ့ဝဲန့ၣ်လီၤ. သနာ်က့ဒီး ပမ့ၢ်သူၣ်လီၤပသးလၢကစၢ်ခရံာ်အတၢ်မ့ၢ်တၢ် ကစၢ်ကလုၢ်ကထါအတၢ်မ့ၢ်တၢ်တီအပူၤန့ၣ်ဒု ပသ့ၣ်ညါဘၣ်လၢတၢ်သးမံအိၣ်ဝဲဒၣ်န့ၣ်လီၤ. ပမ့ၢ်ကွၢ်ဖဲလံာ်ဖံလံးပံး အဆၢဒိၣ် 4 အဆၢဖိ 11 တုၤလၢ 13 န့ၣ် ဖဲမုၢ်ကပပှၤပၢၤလီၢ်ဆ့ၣ်နီၤဒုဖးပၠးဘၣ်တဘျီလံ. ဒီးယသူၣ်ခုသးခုလၢကစၢ်အပူၤဒိၣ်မးလီၤ. တမ့ၢ်ဘၣ်ယကတိၤတၢ်လၢတၢ်ဖှီၣ်တၢ်ယာ်အဂ့ၢ်ဘၣ်. အဂ့ၢ်ဒ်အံၤ, ဖဲဒၣ်တၢ်မၤအသးလၢယၤန့ၣ် ဒ်သိးယကသူၣ်မံသးမံဒီး ယမၤလိလံတၢ်လံ. ယဘၣ်တၢ်ဆီၣ်လီၤယၤယသ့ၣ်ညါ, ဒီးယဒိးတၢ်အါယသ့ၣ်ညါလီၤ. လၢတၢ်ကိးမံၤဒဲး ဒီးလၢတၢ်ခဲလၢာ်အပူၤန့ၣ်, တၢ်သိၣ်လိယၤလၢတၢ်အီၣ်ဘျဲၣ်အီၣ်, ဒီးတၢ်အိၣ်ဝံၤအိၣ်စ့, လၢတၢ်လၢတၢ်ပှဲၤ, ဒီးလၢတၢ်ဖှီၣ်တၢ်ယာ်န့ၣ်လီၤ. ကစၢ်ယွၤဟ့ၣ်ပှၤတၢ်သးမံသ့, ပအိၣ်သ့ဒၣ်ထဲလၢပအိၣ်လၢကစၢ်အပူၤလီၤ. အဂ့ၢ်ဒ်လဲၣ်, ပလဲၤခီဖျိတၢ်တမံၤဘၣ်တမံၤ ပမ့ၢ်ဆိကမိၣ်ကွၢ်န့ၣ် တဘျီဘျီ တလီၤသးမံဘၣ်. သနာ်က့ဒီး လံာ်စီဆှံတဆၢအံၤ ဒုးသ့ၣ်နီၣ်ထီၣ်က့ၤပှၤ, ပအိၣ်ဘ့ၣ်စ့, ပအိၣ်ဂ့ၤဘၣ်ဘၣ်, ပအီၣ်ကူအီပှဲၤ, ပသးဝံၣ်သးစ့ၤ, တၢ်ခဲလၢာ် တၢ်မၤအသးခဲလၢာ်န့ၣ် ပသ့ၣ်ညါဘၣ်လၢ အိၣ်လၢကစၢ်ယွၤအတၢ်ပၢတၢ်ဆှၢအဖီလာ်အဃိသတးဒီး, တၢ်လၢပလဲၤခီဖျိကိးမံၤဒဲးအဖီခိၣ်န့ၣ် ပသ့ပပာ်သူၣ်မံသးမုာ်သ့ဒၣ်ထဲလၢကစၢ်အတၢ်ကစၢ်အပူၤန့ၣ်လီၤ. Greek အပှၤကူၣ်သ့တဂၤ, ပလီၢ်စၢဃာ်တဂၤလၢအမ့ၢ် Plutarch အဝဲဒၣ်စံးဝဲဒၣ်, ပှၤကူၣ်သ့န့ၣ် ပာ်သူၣ်ပာ်သးလၢအတၢ်လဲၤခီဖျိလၢအကဲထီၣ်တၢ်ဆိၣ်ဂ့ၤလၢအဂီၢ်အံၤ, ဒီးဒုးအိၣ်ထီၣ်တၢ်သးမံလၢအဂီၢ်လီၤ. မ့မ့ၢ်ပှၤလၢအကူၣ်တၢ်တသ့, ကူၣ်တၢ်သ့တအိၣ်ဘၣ်န့ၣ် ထီဘိပာ်ဖှိၣ်တၢ်မုၢ်လၢ်လၢအတလီၤတံၢ်ဘၣ်လၢအဂီၢ်အဃိ, တအိၣ်ဘၣ်ဒီးတၢ်သးမံဘၣ်. ပလီၢ်စၢဃာ်တဂၤ ဒုးသ့ၣ်နီၣ်ထီၣ်က့ၤပှၤ, တဘျီဘျီန့ၣ် ပအိၣ်ဒီးပတၢ်မုၢ်လၢ်တိာ်ပာ်သ့ၣ်တဖၣ်, သနာ်က့ဒီး တၢ်သ့ၣ်တဖၣ်အံၤ ကြၢးဒိးသန့ၤထီၣ်အသးလၢ ပတၢ်လဲၤခီဖျိဒီးပတၢ်မ့ၢ်တၢ်အဖီခိၣ်န့ၣ်လီၤ. ပှၤကူၣ်ဘၣ်ကူၣ်သ့တဂၤတဲဝဲအခီပညီန့ၣ် ပတၢ်လဲၤခီဖျိကအိၣ်အမျိုးမျိုး သနာ်က့ဒီးလၢတၢ်လဲၤခီဖျိသ့ၣ်တဖၣ်အံၤအပူၤန့ၣ် အကါဒိၣ်လၢပကမၤလိတၢ်, ဒီးဟံးန့ၢ်တၢ်အဂ့ၤသ့ၣ်တဖၣ်, ဒီးထံၣ်ကစၢ်ယွၤမၤတၢ်အဂ့ၤလၢပဂီၢ်, မၤတၢ်အဒိၣ်လၢပဂီၢ်န့ၣ်လီၤ. ဖဲလံာ်ယၤကိာ်အဆၢဒိၣ် 1 ဆၢဖိ 17 န့ၣ်, ကယဲၢ်တၢ်ဟ့ၣ်အဂ့ၤအဝါ, ဒီးကယဲၢ်တၢ်ဟ့ၣ်အလၢအပှဲၤတမံၤလၢ်လၢ်န့ၣ်, ဟဲလီၤလၢတၢ်ကပီၤအပၢ်လၢထးန့ၣ်လီၤ. တၢ်ကဒံကဒါမ့ၢ်ဂ့ၤ, တၢ်ဃၣ်က့ၤအကဒုမ့ၢ်ဂ့ၤ, တအိၣ်ဘၣ်ဒီးအီၤဘၣ်. အခီပညီ တၢ်လၢပလဲၤခီဖျိကိးမံၤဒဲးန့ၣ် ကစၢ်ယွၤအိၣ်ဒီးအတၢ်တိာ်တၢ်မုၢ်လၢ်, ဒီးအတၢ်ဖံးတၢ်မၤလၢအကမၤတၢ်ဂ့ၤလၢပဂီၢ်လီၤ. ယွၤတတိာ်တၢ်အၢလၢပဂီၢ်နီတဘျီဘၣ်. အဃိသတးဒီး အကါဒိၣ်လၢပကသ့ၣ်ညါ တၢ်လဲၤခီဖျိတမံၤလၢ်လၢ်အပူၤန့ၣ် မ့ၢ်ကစၢ်ယွၤအဲၣ်ဒိးဟ့ၣ်ယၤတၢ်မနုၤလဲၣ်န့ၣ် အကါဒိၣ်လၢပကဆိကမိၣ်န့ၣ်လီၤ. ဖဲ 2004 ယတၢ်မၤလိလၢဘျံးအခါန့ၣ်, ဖဲန့ၣ်ယဘၣ်လဲၤကွၢ် monitoring trip ဆူပလီ ဒီးယလဲၤညီနုၢ် ဘၣ်ဆၣ်ဒီးအဂီၢ်ဝဲန့ၣ် ယၤဒီးယသကိး ပပျဲၢ်ဖိခံဂၤ ပလဲၤသကိးဆူပလီ, ဒီးခဲလၢာ်သ့ၣ်ညါလီၤ. လၢကျဲန့ၣ် ထံၣ်လီၤဘၣ်တိလီၤသးလၢ bus ဖးဒိၣ်တခိၣ်, ဒီးပရှောင်လီၤပသးစရီ, သနာ်က့ဒီး ကစၢ်ယွၤအတၢ်ဒုးအီၤအိၣ်ဒံးတဲဘၣ်အီၤ, ယဲ cycle slip သးဒီး လဲၤနုာ်လဲၤနုာ်ဆူ သိလ့ၣ်အဖီလာ်, ဒီးသိလ့ၣ်အီၤဖးဒိၣ်လီၤ. သိလ့ၣ်ပှၤလၢအနီၢ်သိလ့ၣ်အဖုဘၣ်သးဘၣ်နီၤ, စံးဒီးကွၢ်သိလ့ၣ်အဖီလာ်လၢညါ, ဒီးထံၣ်ဝဲဒၣ် cycle ဒီး အဝဲဒွးဝဲဒုးဝံၤန့ၣ်, ယဲတခီကစၢ်ဆှၢလၢဆူလၢတခီဒီး ယလဲၤဒိသးလၢကပယၤန့ၣ် ယလီၤတဲာ်, ဒီးယတဘၣ်မူဘၣ်ဘၣ်, ယဘၣ်ဒိဘၣ်ထံးတစဲး သနာ်က့ဒီးယတသံဘၣ်ဘၣ်. ဒီးဖဲန့ၣ်န့ၣ် ယကွၢ်လီၤမူခိၣ် ယထံၣ်ဘၣ်မူခိၣ်, ယတသံဒံးဘၣ်နီၤ. ဖဲယဆၢထၢၣ် ယဆၢထၢၣ်ကီး ယဆၢထၢၣ်တန့ၢ်လၢၤဘၣ်. ဘၣ်မနုၤလဲၣ်န့ၣ် ယဃံလၢယခီၣ်လ့ၣ်ခိၣ်န့ၣ် ဆါမးလီၤ. သနာ်က့ဒီး ယထံၣ်ဘၣ်လၢဖဲန့ၣ် ယစံးဘျုးကစၢ်ယွၤ, ဒီးတဘျီဃီန့ၣ် ကသံၣ်သရၣ်တဂၤ အဝဲဘိန်းနီသရၣ်လီၤ. အဝဲဟးကူစါပှၤအဃံဧိၤ, ပလီကုန်းဆရာ အမံၤဒိၣ်, ဘၣ်လၢအဝဲဟဲဖျဲးဝဲဒီး ထံၣ်ဘၣ်တၢ်မၤအသးဒီး အဝဲထုးလီၤကသံၣ်ပှၢ်ဒီး dress လံ ယမူလီၤ ဒီးယတၢ်ဘၣ်ဒိဘၣ်ထံးသ့ၣ်တဖၣ်, ဝံၤဒီးမးယလဲၤဆူတၢ်ဆါဟံၣ်, ဒီးယထံၣ်ဘၣ်လၢဖဲန့ၣ် ယသးညါအိၣ်န့ၣ် တအိၣ်လၢ အတၢ်ဝဲအံၤန့ၣ် ကားသမားတဂၤအံၤမၤဒ်လဲၣ်, တၢ်မနုၤ ပကဃုတၢ်ကမၣ်အီၤ, ယဲယသးညါအိၣ်တကဃုတၢ်ကမၣ်အီၤ ယတထံၣ်မနုၤမး, ဒီးယသးညါအိၣ်ပၢၢ်ဒီးတမံၤန့ၣ်မ့ၢ်ဒၣ်တၢ်ဝဲကစၢ်ယွၤတၢ်ဖံးတၢ်မၤ, ကစၢ်ယွၤမၤတၢ်လီၤ. ဒီးယတူၢ်လိာ်အီၤဒ်န့ၣ်ဒီး ယအိၣ်, ဒီးခီဖျိယတူၢ်လိာ်အီၤဒ်န့ၣ်အဃိဒီး ယတၢ်လဲၤကျဲဒီဘိညါ စးထီၣ်လၢယဘၣ်ဒိလီၤတုၤ ဆေးရုံ, ဆေးရုံတုၤဟဲက့ၤဆူဘျံး, တၢ်ခဲလၢာ်န့ၣ် ကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤလၢလၢလီၤလၢပှဲၤဝဲ, ယသးသမူကါလၢအညိၣ်ထဲန့ၣ် ယတဒိးဘူးနီတဘျီဘၣ်. ကါ public န့ၣ် ပှၤတီၢ်လီၤခိၣ်တခၢၣ်န့ၣ် မူအယၣ်န့ၣ် ခဲလၢာ်တဝီန့ၣ် ဒီတဝီစ့ၢ်ကၢ်မးကၢ်လီၤ. ဒီးယစံးဘျုးကစၢ်ယွၤ, ဒီးယသ့ၣ်ညါဘၣ်လၢ ခီဖျိပစံးဘျုးကစၢ်ယွၤအဃိဒီး ထံၣ်ဘၣ်ကစၢ်ယွၤမၤတၢ်, ဒီးတဘျီဃီန့ၣ် ကစၢ်ဟ့ၣ်ခွဲးယာ် ဖဲန့ၣ်အခါ ယဘှီ စးဘှီယဟံၣ်ဖိ, ဒီးယဟံၣ်န့ၣ် ယအဲၣ်ဒိးကွၢ်ထွဲအီၤ သနာ်က့ဒီး တၢ်ဖံးတၢ်မၤအိၣ်လၢတၢ်လီၢ်အံၤဒီး ဟဲက့ၤတတုၤဘၣ် ဟဲက့ၤကွၢ်တဘျီတဘျီ, ဖဲန့ၣ်ဒီး ယဘၣ်ဒိဒ်န့ၣ်ဒီး ယဒိးန့ၢ်ခွဲးသၢလါ ဒီးယဆိကမိၣ်ကရၢက့ၤ တၢ်ဝဲအံၤ ကစၢ်ယွၤကတဲာ်ကတီၤတၢ်လၢယဂီၢ် ဟဲက့ၤကွၢ်ထွဲဘၣ်ယဟံၣ်ကၠၢ်ကၠၢ်နးနး, ဒီးအပိာ်ထီၣ်ဝံၤကၠၢ်ကၠၢ်နးဘၣ်. ဖဲန့ၣ်အခါ ယပာ်ကွၢ်ထွဲန့ၢ်အါ ဒီးပကွၢ်သကိး သနာ်က့ဒီး ယဒိးန့ၢ်တၢ်ခွဲးတၢ်လၢယကဟဲက့ၤကွၢ်ထွဲဘၣ်ဟံၣ်ဃီ, ဒီးယသ့ၣ်ညါဘၣ်တၢ်လဲၤခီဖျိတခါအံၤန့ၣ် မ့ၢ်တၢ်လၢအကဲထီၣ်တၢ်ဆိၣ်ဂ့ၤလၢယဂီၢ် လၢပနၢ်ပၢၢ်တသ့ဘၣ်. တဘျီဘျီန့ၣ် ကစၢ်ယွၤမၤတၢ်လၢပနၢ်ပၢၢ်တသ့ဘၣ်. ဆိကမိၣ်တၢ်တဖၣ်အံၤ တၢ်သ့ၣ်တဖၣ်အံၤန့ၣ် မ့ၢ်တၢ်ကီတၢ်ခဲလီၤ. သနာ်က့ဒီးလၢတၢ်ကီတၢ်ခဲအပူၤဒၣ်လဲာ်န့ၣ် ကစၢ်ယွၤမၤတၢ်, ဒီးဒိးန့ၢ်အဝဲန့ၣ်န့ၣ် ယကလၢၤဘၣ်လၢ တၢ်အံၤမ့ၢ်ကစၢ်ယွၤမၤတၢ်န့ၣ် တုၤအပူၤကွံာ် ဆူမဲာ်ညါ 5 နံၣ် 6 နံၣ် ယလဲၤကဒါက့ၤဖဲန့ၣ် ဒီးယထံၣ်လီၤသးလၢ ပလီအုပ်ချုပ်ရေးမှူး ဒီးပကတိၤသကိးတၢ်ဒီး ယပျဲၢ်တဂၤ အဝဲတဲပၠးဝဲ ပဝဲလၢအပူၤကွံာ် 4 5 နံၣ်ခါန့ၣ် အဝဲန့ၣ်ဟဲဒီးဘၣ် accident ဖဲန့ၣ်, ဖဲန့ၣ်အခါန့ၣ် ကားသမားလၢတဟံးန့ၢ်ဝဲ တၢ်န့ၣ်ဘၣ် တတရားစွဲဝဲအိၣ် တမၤမနုၤမးအိၣ်, အပျ့ၤန့ၣ် လဲၤဒီးဟ့ၣ်ဒုးအီၣ်ဒုးအီပှၤလၢအနီၢ်သိလ့ၣ်, ဒီးအဝဲတဲဝဲဒ်န့ၣ်ဒီး အုပ်ချုပ်ရေးမှူးဝဲန့ၣ် တဲဒၣ် နၤန့ၣ်ခရံာ်ဖိဧါ, ဆိုတော့ တၢ်မၤအသးလၢ တဒ့ၣ်ကးဖိ, တဒ့ၣ်ကးဖိန့ၣ် အဝဲဒုးအိၣ်ထီၣ်တၢ်လၤကပီၤလၢကစၢ်ယွၤအအိၣ်သ့ဝဲစ့ၢ်ကီးလီၤ. အဃိသတးဒီး ပသ့ၣ်ညါဘၣ်လၢပတၢ်အိၣ်မူအပူၤန့ၣ် တၢ်လဲၤခီဖျိကအိၣ်ကလုာ်ကလုာ်မျိုးမျိုး, ပတမ့ၢ်တဆိကမိၣ်လၢ တၢ်ဆိၣ်ဂ့ၤဒၣ်လဲာ်န့ၣ် ကစၢ်ယွၤမၤတၢ်, ခီဖျိပတူၢ်လိာ်အီၤလၢတၢ်သးခုပူၤဒီး ပစံးဘျုးအီၤန့ၣ် တၢ်ခဲလၢာ်မၤဃုာ်သးလၢတၢ်ဂ့ၤဂ့ၤန့ၣ်လီၤ.